ကွီၤလၢအဂ့ၤ ယွၤဆိၣ်ဂ့ၤပှၤကိးဂၤဒဲး, တဝီအံၤ, တနံၤညါအံၤ, မ့မ့ၢ်လၢပဝဲပအိၣ်ဟီန့ၣ် နံၤလၢအဂ့ၤလီၤမး, မ့မ့ၢ်လၢ ထံချၢကီၢ်ချၢ တကပၤန့ၣ် ကဘၣ်မ့ၢ်လၢနၤလၢအဂ့ၤအိၣ်, ဟါလၢအဂ့ၤလီၤ. နၤလၢအဂ့ၤ ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤကိးဂၤဒဲး, ဒီပုၢ်ဝဲၢ်, ယပှၤကလုာ်ခိၣ်နၢ်ကိးဂၤဒဲး, တဝီအံၤ အဲၣ်ဒိးတဲကျၢၤလီၤဘၣ်တၢ်ကစီၣ်တကဲး, ဘၣ်မနုၤလဲၣ်န့ၣ် ယအဲၣ်ဒိးတဲဒ်အံၤ, ထံဒုတုၤလၢပယူၤဒုန့ၣ် ပကဘၣ်ယူၤတုၤလၢအဒါလီၤ. အဃိန့ၣ် တၢ်ကစီၣ်အံၤ ယပျဲလီၤတဘျီခံဘျီလံ, ယတဲလီၤတဘျီခံဘျီလံ. အခဲအံၤ ယအဲၣ်ဒိးတဲလီၤဘၣ်ဃးဒီး ပဝဲဒၣ်ဘျ့ဒိၣ်ဝဲၢ်သုးက့လွံၢ်ဟီၣ်ကဝီၤ ဘၣ်ဃးဒီး ဘၣ်ဃးခီပနံၣ် ကျဲမုၢ်ကၢ်ဒီးလၢဒၣ်ဒိၣ်ဝဲၢ် လီၤဆူပလီပလီ, တုၤဒီးဆူဒိၣ်ဝဲၢ်မုၢ်ထီၣ်, မဲာ်သမံၤခံ, ကမူသွ့, ပီချိ, ဘၣ်ဃးဒီးမီထိၣ်လၢအကၠီၣ်ဆါတၢ်, ဘၣ်ဃးလၢဂဲး တီၢ်သိ, ဘၣ်ဃးလၢသိအမီထိၣ်, ယဂဲး လ့ၤတက့ၤ, ယတပျဲလၢၤဘၣ်, ယတတၢ်ခွဲးလၢၤဘၣ်. အခဲအံၤ လ့ၤတက့ၤ, ကဘီယူၤသိဧါ, ဂဲၤသိဧါ, ယတတၢ်ခွဲးလၢၤဘၣ်. မီထိၣ်လၢအလ့ၤလိၤ, ပသုသးအမီထိၣ်မ့ၢ်ဂ့ၤ, မီထိၣ်လၢအကူၣ်ကူတီၣ်ဆါတၢ်န့ၣ်, ကျၢၢ်ဘၢဝဲသ့ၣ်ဒီးမူကၣ်တသ့လၢၤဘၣ်. ကျၢၢ်ဘၢဝဲသ့ၣ်ဒီးတၢ်လၢ်ပာ်တသ့လၢၤဘၣ်. ဘၣ်မနုၤလဲၣ်န့ၣ် အခဲအံၤန့ၣ် ဒုၣ်ဒါန့ၣ် အဝဲသ့ၣ်ဒိးဝဲဒၣ်အမီထိၣ်လၢပှၤကူၣ်ကူပှၤတီၣ်ဆါအတၢ်ဖိတၢ်လံၤ ကျၢၢ်ဘၢသးဒီးတၢ်လၢ်ပာ်န့ၣ် လၢတၢ်လၢ်ပာ်အဖီလာ်န့ၣ် ဒုၣ်ဒါန့ၣ် ဆှၢလီၤခူသူၣ်အပှၤ, ဒုၣ်ဒါန့ၣ် ဒိးမီထိၣ်ကျၢၢ်ဘၢဝဲသ့ၣ်ဒီးတၢ်လၢ်ပာ် မူကၣ်, အဃိန့ၣ် ပဝဲဒၣ်ဟီန့ၣ် လၢပဝဲဒၣ်သုးမုၢ်သံၣ်ဘိပှၤလၢအဟံးမူဒါန့ၣ် ပသုးမုၢ်သံၣ်ဘိမ့ၢ်ဂ့ၤ ပနီၢ်ကစၢ်မ့ၢ်ဂ့ၤ ပဒွးက့ၤတၢ်တဘၣ်ဘၣ်. အဃိန့ၣ် အခဲအံၤန့ၣ် တၢ်ကလုာ်အဘျီဝဲန့ၣ် အခီၣ်ထံးတၢ်ကတုၤလီၤ. ဖဲဒၣ်ဘျ့ဒိၣ်ဝဲၢ် ဟီၣ်ကဝီၤ, ဘျ့ဒိၣ်ဝဲၢ်ကီၢ်ရ့ၣ်, ယကထုးထီၣ်ဒီးတၢ်ကလုာ်အဘျီဝဲန့ၣ် ဘၣ်ဃးလၢ မီထိၣ်ပှၤကူၣ်လဲၤမၤကၤ ပှၤကူၣ်ကူအီၤန့ၣ် ယကထုးထီၣ်တၢ်ကလုာ်အကတုၤဘျီ ဘၣ်မနုၤလဲၣ်သၢဘျီလံ. အဃိန့ၣ် အခဲအံၤန့ၣ် မီထိၣ်လၢတီၣ်တၢ်ဖိတၢ်လံၤ ပ့ၤတံၢ်ဝဲဒီးမူကၣ်န့ၣ် ယကရှဲခဲလၢာ်လီၤ. ဘၣ်မနုၤလဲၣ်န့ၣ် ခီဖျိသးလၢပှၤကူၣ်ကူအီၤ ပှၤမၤအီၣ်စုပှၤယ့ ဘၣ်ကီဘၣ်ခဲက့ၤလၢပဝဲဒၣ် လၢသုးမုၢ်သံၣ်ဘိအိၣ်, ဘၣ်ကီဘၣ်ခဲက့ၤလၢထံဖိကီၢ်ဖိ လၢပှၤလၢအတကူၣ်ကူအီၤဘၣ်န့ၣ်အိၣ်. အဃိန့ၣ် ဒုၣ်ဒါန့ၣ်ခဲခဲန့ၣ် အတဂံၢ်ဘါစၢ်လံ ပသ့ၣ်ညါလံ. အဃိန့ၣ် အဝဲသ့ၣ် ပှၤလၢကူၣ်ကူအီၤကန့ၣ် မ့ၢ်တူၢ်လိာ်ဒ်ဒုၣ်ဒါဒ်န့ၣ်န့ၣ် ဘၣ်ဒီမါပဝဲသ့ၣ်န့ၣ် စ့ၢ်ကီးစံးန့ၣ် ပဒုးလီၤပှီၢ်တနံၤဘၣ်. အဃိန့ၣ် အခဲအံၤန့ၣ် ယထုးထီၣ်က့ၤဒီးတၢ်ကလုာ်အဘျီဝံၤန့ၣ် ပဝဲသ့ၣ်လၢပသုးရ့ၣ်လီၤဆီပူၤန့ၣ် ပပာ်ဖှိၣ်လိာ်သး ပထုးထီၣ်က့ၤဒီးတၢ်ကလုာ်အဘျီဝံၤန့ၣ် ဘၣ်ဃးဒီးမီထိၣ်တီၣ်သိ မီထိၣ်မၤအီၣ်ဃ့ၢ်ဝဲဒၣ် လၢ ထံဆၢကီၢ်ဆၢဒီးဃ့ၢ်ဆူဒိၣ်ဝဲၢ်န့ၣ် ကျၢၢ်ဘၢအခိၣ်ဒီးမူကၣ်တသ့ဘၣ်လ့ၤတက့ၢ်, ကဘၣ်ပာ်ထီၣ်ဝဲသ့ၣ်ကီၢ်ခိၣ်ဒဲး, ဒီးဘၣ်ဃးဒီးပသ့သးအမီထိၣ်န့ၣ် မ့ၢ်ကျၢၢ်ဘၢအခိၣ်ဒၢးဒီးမူကၣ်န့ၣ် ကီတၢၢ်မ့ၢ်တနံၤဘၣ်န့ၣ် ကီတၢၢ်ထံၣ်ဒီးပသုး ပကီတၢၢ်မ့ၢ်တနံၤဘၣ်န့ၣ် ပကခးလီၤ. အဝဲန့ၣ် ယတဲဝံၤအပျါလီၤ ယတဲရှင်းရှင်းလင်းလင်းလီၤ. အဃိန့ၣ် မီထိၣ်လၢတီၣ်ညၣ်မ့ၢ်ဂ့ၤ, တီၣ်ကိၣ်မ့ၢ်ဂ့ၤ, တီၣ်တၢ်အီၣ်တီရီၣ်မံၤန့ၣ် ကျၢၢ်ဘၢသးဒီးမူကၣ်ဘဲတသ့ဘၣ်. ကဘၣ်တိတံာ်ဃာ်သးဒီးပျံၤဒီး ကဘၣ်ပာ်ဖျါသးအခိၣ်လီၤ. ဘၣ်မနုၤလဲၣ်န့ၣ် ဒုၣ်ဒါန့ၣ် ဒိးဝဲလၢမူကၣ်ဘဲဖီလာ် ကျၢၢ်ဘၢသး, ပှၤထံၣ်ထဲမူကၣ်, ပှၤကွၢ်ကၠိလၢအအံၤ ပှၤကွၢ်လီၤန့ၣ် ပှၤထံၣ်ထဲဒၣ် မူကၣ်ဘဲအဖီလာ်တၢ်ခိၣ်သၣ်ဃံဝါလီၤ. အဃိန့ၣ် အခဲအံၤန့ၣ် မ့ၢ်ကျၢၢ်ဘၢသးဒီးမူကၣ် ယကီမ့ၢ်တ ပကီမ့ၢ်တတုၤဘၣ်န့ၣ် ယကခးလီၤ. ယကမၢယပှၤသုးဖိခးလီၤ. ပြဿနာမ့ၢ်ထီၣ်န့ၣ် ပှၤလၢအမီထိၣ်ဘၣ်ခးကဘၣ်ရှင်းဝဲဒီးယၤ, ရှင်းဝဲဒီးယပှၤသုးမုၢ်သံၣ်ဘိတသ့ဘၣ်. ခီပနံၣ်အမီထိၣ် လၢတီၣ်သိမ့ၢ်ဂ့ၤ, တီၣ်ဂဲၤမ့ၢ်ဂ့ၤ, တီၣ်ကဘီယူၤသိမ့ၢ်ဂ့ၤ, တီၣ်တၢ်တီရီၣ်မံၤန့ၣ် မ့ၢ်တဒိကနၣ်ပတၢ်ရဲၣ်တၢ်ကျဲၤ မ့ၢ်တပာ်ကဲပာ်လုၢ်ပာ်ပှ့ၤဝဲဒၣ်ပတၢ်ကလုၢ်ဘၣ်န့ၣ် ပြဿနာမ့ၢ်ထီၣ် ယသုးဖိသံၣ်ဖိ ယသုးဒ့အပှၤတဒူၣ်ဂ့ၤတဒူၣ်ဂ့ၤ မ့ၢ်ခးကမၣ်ဘၣ် မ့ၢ်ဒွဲၣ်အူန့ၣ် ပြဿနာမ့ၢ်ထီၣ် ကျဲၤဝဲဒီးယသုးဒ့ခိၣ်တသ့ဘၣ်, ကဘၣ်ဟဲကျဲၤဝဲဒီးယၤ. ခီဖျိသးလၢပထုးဒီးတၢ်ကလုၢ်လံ, အဝဲသ့ၣ်တမၤထွဲဘၣ်. လၢတၢ်ဖီခိၣ် သုးက့ကိးဘ့ၣ်ဒဲး ထုးဒီးဝဲတၢ်ကလုၢ်လံ, လီၤဆီဖဲဒၣ်ပဝဲဒၣ် သုးက့လွံၢ်အပူၤအံၤ ပှၤတထုးဒီးတၢ်ကလုၢ်ဘၣ်, ဒီးပဝဲဒၣ်လၢသုးမုၢ်ဒိၣ်တကပၤတထုးဒီးတၢ်ကလုၢ်ဘၣ်အဃိန့ၣ် အဝဲအံၤ ပဝဲဒၣ် KNDO သုးရ့ၣ်လီၤဆီ သုးရ့ၣ်ခိၣ်ထုးဒီးလၢနီၢ်ကစၢ်, ဘၣ်မနုၤလဲၣ်လၢအပူၤကွံာ်န့ၣ် ယထုးဒီးဝဲဒၣ်ခံဘျီလံ ပှၤတဒိကနၣ်အဃိန့ၣ် တၢ်ကဲထီၣ်သးဒီး ပှၤလၢအဒိးဃုာ်မီထိၣ်ဒီးပယီၤသံ ဝံၤယခိးကနၣ်လၢကဟဲရှဲသးဒီးယၤ တဟဲရှဲသးနီတဂၤဘၣ်. သနာ်က့န့ၣ် အဝဲသ့ၣ်သ့ၣ်ညါလၢတၢ်ကမၣ်လၢ တၢ်ကလုၢ်ထုးဒီးသးလံ ပတဒိကနၣ်မၤထွဲဘၣ်အဃိန့ၣ် ပဘၣ်ဒီးဘၣ်တူၢ်လီၤ. အဝဲသ့ၣ် ပာ်သးကဲန့ၣ်အဃိန့ၣ် ဂ့ၤတမံၤလီၤ. အခဲကဲထုးဒီးကဒီးတဘျီဒီးလံ ထံဖိကီၢ်ဖိကမျၢၢ်တဘၣ်ဒိးမီထိၣ်ဒီးပယီၤဘၣ်. မီထိၣ်လၢတီၣ်တၢ်ဖိတၢ်လံၤ ကျၢၤဘၢသးဒီးတလးပာ်တသ့ဘၣ်. သိမီထိၣ်မ့ၢ်ဂ့ၤ, ဂဲၤအမီထိၣ်မ့ၢ်ဂ့ၤ, လ့ၤတက့ၤဘၣ်ဃးဒီး ရှ့ဒီနၢၤမံၤ တုၤလၢကီၢ်ဆၢ ဃ့ၢ်မ့ၢ်သ့ဒၣ်ကယၢၤ ကျၢၤဘၢသးဒီး တလးပာ်တသ့ဘၣ်. ဘၣ်ဃးလၢတီၣ်တၢ်ဖိတၢ်လံၤ တၢ်အီၣ်တၢ်အီန့ၣ် ကျၢၤဘၢသးဒီးတလးပာ်တသ့ဘၣ်. ဘၣ်မနုၤလဲၣ် ဒုၣ်ဒါန့ၣ်ခဲအံၤ ဆွံလၢအပှၤလၢ တလးပာ်အဖီလာ် အတၢ်စုကဝဲၤကျိချံကျိသၣ် ဆွံလီၤဃုာ်ဝဲသ့ၣ်လၢ ပှၤကူၣ်ကူအီၤက့ၤန့ၣ်အမီထိၣ်ပူၤ. အဃိန့ၣ်ခဲကဲန့ၣ် ဘၣ်ဃးဒီး သိအမီထိၣ်ကဲန့ၣ် လ့ၤတက့ၤ, ကးဖဲဒိၣ်ဝဲၢ်ဒီးတုၤလၢထံခံ ဃ့ၢ်တသ့ဘၣ်လ့ၤတက့ၤ. မ့ၢ်ဃ့ၢ်မ့ၢ်ထံၣ်န့ၣ် ကဘၣ်လီၤဝဲဒၣ်ဆူ တြီပူၤမ့ၢ်ဂ့ၤ တိၢ်ညိပူၤမ့ၢ်ဂ့ၤခဲလၢာ်, ခံဘီတဘီကဘၣ်တၢ်မၤပိၢ်ဖးတၢ်ဒွဲၣ်အူထီၣ်အပှ့ၤလီၤ. တနံၤဒီးဆူညါန့ၣ် ပှၤလၢနၢ်ဟူတၢ်ကစီၣ်ဝဲန့ၣ် တီၢ်သူၣ်ပာ်သးဘၣ်ဃးလၢ ကိးမုၢ်နံၤဘၣ်ဃးလၢ ပှၤမၤအီၤ ကူၣ်လဲၤမၤကၤဘၣ်ဃးဒီးသိဂဲၤ အဃိန့ၣ် ဒ်သိးပတၢ်နဲၣ်လီၤပာ်လီၤ ပလွဲလီၤတၢ်ကစီၣ်လံဒီး ပာ်လုၢ်ပာ်ပှ့ၤမ့ၢ်တသ့ဘၣ်န့ၣ် အဝဲသ့ၣ်နာ်က့န့ၣ် လၢကမၤကဲဘျုးအါထီၣ်လၢ စ့ၢ်ကီးစံၣ်န့ၣ် ပတပာ်လုၢ်ပာ်ပှ့ၤအီၤတသ့ဘၣ်. အဝဲန့ၣ်လၢဝီၤဒၣ်နၣ်ရံၣ်န့ၣ် မ့ၢ်တၢ်ဒုးသ့ၣ်ညါဘၣ် ပဝဲဒၣ်လၢ ပဟီၣ်ကဝီၤ ဘျ့ဒိၣ်ဝဲၢ် သုးက့လွံၢ်ဟီၣ်ကဝီၤ ဘၣ်ဃးဒီးပှၤကူၣ်ကူအီၤ ဘၣ်ဃးလၢ ဂဲၤဒီးသိ ဒီး ပှၤအိၣ်လၢဒိၣ်ဝဲၢ် ဟဲန့ၢ်တၢ်ဖိတၢ်လံၤလၢ ကီၢ်ဆၢ, ပှၤအိၣ်လၢကီၢ်ဆၢ လဲၤလီၤကၠီၣ်ဝဲဆူဒိၣ်ဝဲၢ်န့ၣ် ဘၣ်ဃးမီထိၣ်ပူၤန့ၣ် လ့ၤတက့ၤကျၢၤဘၢဒီး တလးပာ်တသ့ဘၣ်. တနံၤဒီးဆူညါန့ၣ် တဂၤဒီးတဂၤသ့ၣ်ညါလီၤသး. အဃိန့ၣ် အဝဲန့ၣ် စ့ၢ်ကီးစံၣ်မၤပှၤအပျးဒီး ပကဘၣ်မၤစ့ၢ်ကီးစံၣ်အပျးလီၤ. အဃိန့ၣ် တၢ်ရၤလီၤတၢ်ကစီၣ်အဘျီန့ၣ် မ့ၢ်တၢ်ကစီၣ်လၢခံကတၢၢ်တဘျီလီၤ. အဃိန့ၣ် မ့ၢ်ဝံၤဒီး ခံထံၣ်တထံၣ် ဘၣ်ဃးဒီးကီၢ်ဆၢ အိၣ်လၢကီၢ်ဆၢ က့ၤလီၤဆူကီၢ်ပယီၤပူၤ အယံၤဝဲဒၣ် 1 ကံလိာ်, 1 ကံလိာ်အတၢ်ယံၤ, ကျဲမ့ၢ်ဂ့ၤ, ကစၢၢ်မ့ၢ်ဂ့ၤ, တၢ်ပျိၢ်မ့ၢ်ဂ့ၤ, ကီၢ်ဆၢဒီး လၢကီၢ်ပယီၤပူၤန့ၣ် အဘၢၣ်စၢၤယံၤဝဲဒၣ် 1 ကံလိာ်န့ၣ် ထံဖိကီၢ်ဖိ တဘၣ်ဟဲထီၣ်တဂ့ၤ. မ့ၢ်ဟဲထီၣ် ဆူကီၢ်ဆၢ ဒီး ကီၢ်ပယီၤပူၤအယံၤ 1 ကံလိာ် မ့ၢ်ဘိၣ်ဒီးဆူကီၢ်ဆၢအီၤန့ၣ် မ့ၢ်ဘၣ်တၢ်တမံၤမံၤန့ၣ် ပဝဲပတဟံးမူဒါဘၣ်. ကးဒီးလၢ အံသၣ်ဃ့ၣ် ဘီတံၢ် ကီၢ်ဆၢ ဒီးတုၤလၢ ပဲာ်စံၣ်ပဲာ်ဟး တၢ်ဘၢၣ်စၢၤညၣ်ပျါခံ ပဲာ်စံၣ်ပဲာ်ဟး ယ့ၣ်ကဒါ တၢ်အစှၤအအိၣ်န့ၣ် အိၣ်လၢကီၢ်ဆၢဒီးက့ၤလီၤဆူကီၢ်ပယီၤပူၤန့ၣ် အယံၤအိၣ်ဝဲဒၣ် 1 ကံလိာ်, 1 ကံလိာ်အတၢ်ယံၤနီၤ, 1 ကံလိာ်အတၢ်ယံၤ ကျဲမ့ၢ်ဂ့ၤ, တၢ်ပျိၢ်မ့ၢ်ဂ့ၤ, ထံကျိမ့ၢ်ဂ့ၤ, ကီၢ်ဆၢတီတီမ့ၢ်ဂ့ၤန့ၣ် အဝဲန့ၣ် လီၤဆူကီၢ်ပယီၤပူၤတကပၤ, တဘၣ်ဃးဆူယိၤကီၢ်ပူၤတကပၤဘၣ်. အဃိန့ၣ် ဝံန့ၣ်မ့ၢ်တၢ်ဒုးသ့ၣ်ညါဆိ, ပှၤလၢတနာ်ဘၣ်ဒီး ပပာ်လီၤတၢ်ကစီၣ်လံ, ဒီးမ့ၢ်တနာ်အီၤသ့ၣ်ဘၣ်ဒီး မ့ၢ်ဟဲဒီးပယီၤမ့ၢ်ဂ့ၤ, မ့ၢ်ဟဲဒၣ်ထဲအဝဲသ့ၣ်မ့ၢ်ဂ့ၤ, မ့ၢ်တဒိကနၣ် ပတၢ်ကစီၣ်, မ့ၢ်တပာ်လုၢ်ပာ်ပှ့ၤ ပတၢ်နဲၣ်လီၤဘၣ်ဒီး မ့ၢ်ဘၣ်တမံၤမံၤန့ၣ် ပဝဲဒၣ် KNDO သုးရ့ၣ်လီၤဆီ ယနီၢ်ကစၢ် ဒီးယပှၤမၤသကိးတၢ် ပတဟံးမူဒါဘၣ်. လၢဝီၤဒီးနၣ်ရံၣ်န့ၣ် မ့ၢ်တၢ်ဒုးသ့ၣ်ညါဒ်န့ၣ်လီၤမး. တၢ်ဘျုး, မ်ကစၢ်ယွၤအိၣ်ဒီးယပှၤကလုာ်ကိးဂၤဒဲး တုၤလၢတၢ်လၢတၢ်ပှဲၤတစုတက့ၢ်.